ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢခဲလၢာ်နီၤ, ယပှၤကလုာ်ကညီဖိနီၤ, ခိၣ်နၢ်သိၣ်ဒူတံၤသကိးနီၤ, လၢယလီၢ်ပူၤခဲလၢာ်နီၤ, အီၣ်ဆူၣ်လီၢ်ဆၢကိးဒံဖျိးဖိစးဖိန့ၣ် ဒူဒူဘံဘံ, ကဲတနံၤန့ၣ် သီ 30 နီၤ, 3 လါ လါမၤရှး 2025 နီၤ, ယသးအိၣ်ဆၢဆၢဝါဒီပုၢ်ဒီဝဲၢ်သ့ၣ်တဖၣ်နီၤ, မ်တၢ်ကတီၢ်ကစၢ်ကဆိၣ်ဂ့ၤသုနီၤ, သုကပှဲၤသးတၢ်ဘၣ်အိၣ်ဃူအိၣ်ဖိးအဲၣ်လိာ်ကွံလိာ်သးနီၤ, နဒုၣ်နဒါပူၤဒုၣ်ပူၤဒါခဲလၢာ်ခဲဆ့တက့ၢ်နီၤ. ကဲဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ် ယအဲၣ်ဒိးဒုးသ့ၣ်ညါဒီးမၤသ့ၣ်နီၣ်ထီၣ်က့ၤသုမ့ၢ်နီၤ, ခဲမုၢ်ဆ့ၣ်န့ၣ် ကဲဝဲဒၣ် 31 သီနီၤ, 3 လါ 2025 န့ၣ်နီၤ, အိၣ်ဒီးတၢ်အိၣ်ဖှိၣ်လၢ Zoom meeting နီၤ, ယကပာ်လီၤန့ၢ်သု လၢယ Facebook အခံတဘျီကဒီးနီၤ, သုတဆဲးကွၢ်ဖဲန့ၣ် Zoom meeting အနီၣ်ဂံၢ် ယကပာ်လီၤဖဲယတဲတၢ်အမဲာ်ညါဖဲန့ၣ်, ဒီးအဝဲဒၣ် passcode ဖဲန့ၣ်မ့ၢ်နီၤ, သုနုာ်လီၤကနၣ်ဒီးအဝဲဒၣ် ဟ့ၣ်ကူၣ်ဟ့ၣ်ဖး comment သ့လီၤနီၤ, အဝဲဒၣ်မ့ၢ်ဒၣ်လၢ KTLA အဝဲကွဲမုာ်ဝဲဒၣ်နီၤ, ခိၣ်နၢ်သိၣ်ဒူ လၢဖီၣ်တၢ်စုကဝဲၤ ကိးဒူၣ်ဒဲးကိးဖုဒဲး ကနုာ်လီၤအိၣ်ဖှိၣ် ဒီးတဲတကိး တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ပညိၣ်တၢ်တိာ်ပာ်ခါဆူညါလၢပပှၤကလုာ်အဂီၢ်န့ၣ်နီၤ, အဝဲဒၣ်ကမူထီၣ်ဂဲၤထီၣ်ဒ်လဲၣ်, ကမၤသကိးတၢ်ကသ့ဒ်လဲၣ်, ကဘၣ်မၤဒ်လဲၣ်, ကဟ့ၣ်ကူၣ်ဟ့ၣ်ဖးလိာ်သးနီၤ, အဝဲကိးဒူၣ်ဒဲးကိးဖုဒဲးမ့ၢ် လၢကျဲတဘိတဘိမ့ၢ်နီၤ, ခဲခဲအံၤဒ်န့ၣ် ပှၤလၢအဆဲးကျိးဒုးသ့ၣ်ညါခိၣ်နၢ်လၢ ဘၣ်မူဘၣ်ဒါလၢဖီၣ်တၢ်စုကဝဲၤလၢမ့ၢ် DKBA မ့ၢ်ဂ့ၤ, BGF သ့ၣ်တဖၣ်မ့ၢ်ဂ့ၤ, ဆိကမိၣ်သးဒ်န့ၣ် ပှၤဆဲးကျိးကအိၣ်ဒ်ယံၤနီၤ, ဒီး DKBA လၢကျိၣ်ထူဘီမ့ၢ်ဂ့ၤနီၤ, ယတဲကျဲဝံၤလံနီၤ, သုးခိၣ်စ့ဝါန့ၣ် ယဆဲးကျိးန့ၣ်လီၤ, အဝဲသ့ၣ်ကနုာ်လီၤစ့ၢ်ကီးလီၤ. ဒီးလၢအဂၤတခါစ့ၢ်ကီး မ့မ့ၢ်လၢကရၢမိၢ်ပှၢ်ခိၣ်နၢ်ဘၣ်မူဘၣ်ဒါတကျါနီၤ ဒ်ယတၢ်ဆဲးကျိးတအိၣ်ဘၣ်, ယဆိကမိၣ်လၢ ဒ်သိးလၢ ပှၤလၢဘၣ်မူဘၣ်ဒါလၢ KBTV တၢ်ကစီၣ်မ့ၢ်ဂ့ၤနီၤ, လၢ Radio Karen နီၤ, KIC တၢ်ကစီၣ် ဘၣ်မူဘၣ်ဒါသ့ၣ်တဖၣ်ကဒုးသ့ၣ်ညါဝဲဒၣ်လံ ယဆိကမိၣ်နီၤ, ဒ်သိးပဒိၣ်ကွဲးထူဝ့ၣ်မ့ၢ်ဂ့ၤတဂၤဂၤနီၤ, လၢကရၢမိၢ်ပှၢ်ဘၣ်မူဘၣ်ဒါလၢ အဝဲဂဲၤလၢထံရူၢ်ကီၢ်သဲးမ့ၢ်လၢ KNU တကပၤန့ၣ်မ့ၢ်နီၤ, ယဆိကမိၣ်န့ၣ်ကနုာ်လီၤဝဲ ပှၤဆဲးကျိးဝဲသ့ၣ်ကအိၣ်တဂၤဂၤလီၤနီၤ. နာ်က့ဒီးပတဲတဘၣ်ဘၣ်နီၤ, ပှဲၤဒ်ပှဲၤဂၤပှဲၤဖုလၢကနုာ်လီၤတၢ်အိၣ်ဖှိၣ် ဒီးကတဲသကိးတၢ်ခဲမုၢ်ဆ့ၣ် အဝဲအဂီၢ်န့ၣ်ဒ်န့ၣ်မ့ၢ် ပတသ့ၣ်ညါနီၤ, ပှဲၤဂၤပှဲၤဂၤ ပဆၢမုၢ်လၢ်လၢ မ်ခဲနုာ်လီၤကိးဒူၣ်ဒဲးကိးဖုဒဲး ကိးဂၤဒဲးမ့ၢ်နီၤ, ကဒီးအခိၣ်နၢ်လၢဘၣ်မူဘၣ်ဒါသ့ၣ်တဖၣ်ဒီးကတဲသကိးတၢ်နီၤ, ထံဖိကီၢ်ဖိကမျၢၢ်အဲၣ်ဒိးနုာ်လီၤကနၣ်သ့စ့ၢ်ကီးလီၤနီၤ. အဝဲလၢဃုာ်ဒီးသုးမုၢ်သံၣ်ဘိဒိၣ်ဒိၣ်ဆံးဆံးခဲလၢာ် ကိးဒူၣ်ဒဲးကိးဖုဒဲးနုာ်လီၤကနၣ် ဟ့ၣ်ကူၣ်ဟ့ၣ်ဖး ဒီးမၤနီၣ်မၤဃါသ့ခဲလၢာ်လီၤနီၤ. အခဲအံၤန့ၣ် အဝဲဒၣ်ယကပာ်ဖျါန့ၢ်သုဒီး Zoom meeting အနီၣ်ဂံၢ် ခဲလၢာ်ခဲဆ့မ့ၢ်နီၤ, ဖဲယမဲာ်ညါတဘျီကဒီးမ့ၢ်နီၤ, ခဲမုၢ်ဆ့ၣ်မ့ၢ်နီၤ, 31 သီ လါမၤရှး 2025 မ့ၢ်နီၤ, ကစးထီၣ်ဝဲလီၤနီၤ. အဝဲဒၣ်မ့မ့ၢ်လၢကီၢ်ကၠီၣ်တဲၣ်န့ၣ် ဂီၤခီ 7 နၣ်ရံၣ်နီၤ, မ့မ့ၢ်လၢကီၢ် USA န့ၣ် ဟါလီၤခီ တဲဝဲဒၣ်လၢကဘၣ်လၢ 7 နၣ်ရံၣ်က့ၤ, မ့မ့ၢ်လၢယအိၣ်လၢ Australia န့ၣ် ကဘၣ်လၢခဲမုၢ်ဆ့ၣ်နီၤ, အဝဲဒၣ် 31 သီ အဝဲခီဃီ 31 သီခဲမုၢ်ဆ့ၣ်န့ၣ် ကဲဝဲဒၣ်လၢတၢ်အိၣ်ဖှိၣ်ဆၢကတီၢ်လၢယိၤကီၢ် 7 နၣ်ရံၣ်န့ၣ် ဖဲယအိၣ်န့ၣ် ကဘၣ်လၢ 11 နၣ်ရံၣ်, ယဆိကမိၣ်ဒ်န့ၣ်မ့ၢ်နီၤ. အဃိန့ၣ် တမံၤတမံၤဒီပုၢ်ဒီဝဲၢ်လၢအိၣ်လၢကီၢ် Australia သ့ၣ်တဖၣ် သုမ့ၢ်အဲၣ်ဒိးနုာ်လီၤကနၣ်န့ၣ် နုာ်လီၤအိၣ်ဖှိၣ် ဒီးဟ့ၣ်ကူၣ်ဟ့ၣ်ဖးသ့နီၤ, လၢ comment လၢလံာ်သ့ၣ်တဖၣ်မ့ၢ်နီၤ. ဒီးအဝဲဒၣ် ကဘၣ်ဖဲ 11 နၣ်ရံၣ်န့ၣ် ယဆိကမိၣ်သုနုာ်လီၤဘၣ်စၢၤ အိးထီၣ်ဘၣ်စၢၤသု Zoom ဒီးသု download န့ၢ်ဃာ်ဖဲန့ၣ် ဒီးသုကွဲးလီၤဃာ် Zoom meeting နီၣ်ဂံၢ် passcode ဝဲသုနုာ်လီၤ ဆိကမိၣ်န့ၣ် သုနုာ်လီၤန့ၣ်လီၤ. ဘၣ်မနုၤဃိလဲၣ် အဝဲပှၤဘၣ်မူဘၣ်ဒါလၢ KTLA နီၤ တကပၤဒီးဝဲဒၣ်ဟ့ၣ်အတၢ်ပျဲလီၤမ့ၢ်နီၤ, ထံဖိကီၢ်ဖိကမျၢၢ်ဒိၣ်ဒိၣ်ဆံးဆံး လၢသုးမုၢ်သံၣ်ဘိလၢယလၢ်ဘိဟီၣ်ခိၣ်ဒီတဖျၢၣ်လီၤနီၤ, မ့ၢ်အဲၣ်ဒိးနုာ်လီၤ လၢ Zoom meeting နုာ်လီၤကနၣ် လၢအိၣ်လၢဒဲကဝီၤပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤန့ၣ်ခဲလၢာ်လီၤ. အဝဲမ့ၢ်ဒၣ်တၢ်ဟ့ၣ်နုာ်လီၤကနၣ်တၢ်အိၣ်ဖှိၣ် free လီၤမ့ၢ်နီၤ. အဝဲန့ၣ်ပအဲၣ်ဒိးနၢ်ဟူလၢခိၣ်နၢ်လၢမၤသကိးတၢ်လၢဖီၣ်တၢ်စုကဝဲၤသ့ၣ်တဖၣ် ကိးဒူၣ်ဒဲးကိးထၢဒဲးသ့ၣ်တဖၣ်န့ၣ် တၢ်ပညိၣ်တၢ်တိာ်ပာ်ဒ်လဲၣ်နီၤ, မ့မ့ၢ်ခီ ပပာ်ဖှိၣ်မၤသကိးသးတသ့လၢၤဘၣ်ဟီ မ့ၢ်ကသ့ဒီး ခါဆူညါကဘၣ်မၤဒ်လဲၣ်ဟီဒ်န့ၣ် ဒ်သိးထံဖိကီၢ်ဖိကမျၢၢ်တၢ်မိၣ်သးလီနီၤ, အဲၣ်ဒိးန့ၢ်က့ၤထံသဘျ့ကီၢ်သဘျ့ဒီး ကီၢ်သူလ့ၤကီၢ်ကညီတဘ့ၣ်ဟီဒ်န့ၣ်လီၤ ပကဘၣ်မၤဒ်လဲၣ်နီၤ, တၢ်တၢၣ်ပီၣ်တၢၣ်ပီအိၣ်ဖှိၣ်တဲသကိးတၢ်နီၤ, ပအဲၣ်ဒိးနၢ်ဟူလၢခိၣ်နၢ်သ့ၣ်တဖၣ်န့ၣ် ကတဲတၢ်စံးတၢ်ကတိၤဒ်လဲၣ်ဝဲ ပဆၢမုၢ်လၢ်တဆၢနၢ်ဟူဒီး ဆၢအိၣ်ခိးကနၣ်စ့ၢ်ကီးန့ၣ်လီၤနီၤ. အီၣ်ဆူၣ်လီၤစးထီၣ်ထီၣ်ဝဲသ့ၣ်တဖၣ်နီၤ, အဝဲန့ၣ်ယလီၤဘၣ်ဆဲဒၣ်လၢ အဝဲဒၣ်ကဲခိၣ်နီၣ် 31 သီမ့ၢ်နီၤ လါလီၤ 3 လါဘဲ 2025 နီၤ, ဖဲဆၢဖီထီၣ် 9 နၣ်ရံၣ်လၢသၢခီနီၤ, ထီၣ်ဖုထီၣ်ဝဲအိၣ်လၢခီဆၢခီဖၢ ခီဖၢညါလၢ ခီချၢသ့ၣ် သုတဲဝဲနၤအံၤ အခါလၢ သၢခီနီၤ, မ့ၢ်ဘၣ်လၢ 9 နၣ်ရံၣ်ကဲခိၣ်နီၤ, အဃိကနီၤ ဆိအိၣ်ကိးလၢ Zoom meeting အီၤနီၤ, KTLA ကိးဆိအိၣ်ကိး ဖျိးလၢဖိစုဖိကိးဖုဒံးကိးဂၤဒံးနီၤ, ကိးဒိဒံး အခိၣ်နၢ်သ့ၣ်တဖၣ်နီၤ, ပမုၢ်လၢ်လၢမုၢ်ဂဲၤဝ့ၢ်လီၤ ချါဒု social နီၤ, လၢဆၢဃုဆၢခီ မၤသီထီၣ်ခီသူလ့ၤ ခီသူလၢ်နီၤ, ခီဆူလၢ် ခီပညါ ခီကညီနီၤ, ကီၢ်ကညီသ့ၣ်နီၤ, မ့ၢ်ဘၣ်မၤပသံလဲၣ်န့ၣ်, အဃိကနီၤ အဝဲဒၣ်ခိၣ်နၢ်သ့ၣ်တဖၣ် ဘၣ်သးဝဲဒၣ်လၢဖျိးဖိစုဖိလီၤဆဲးလီၤကျဲ အိၣ်ဃူအိၣ်ဃီနီၤ, ထးဖိသးစုလၢပှဲၤဃီနီၤ, ဒီးလီၤဃိဝဲမ့ၢ်အီၤလၢဖုၣ်ယဲန့ၣ် အမၤသီထီၣ်ကဒါထံခီမီမီဆူဆူပပာ်န့ၣ် ခီဆူလၢ်နီၤ, ကီၢ်သူလ့ၤဝ့ၢ်ယဲန့ၣ်, အဃိကနီၤ ဘၣ်သးနါဂၢၢ်လၢခိၣ်နၢ်နီၤ, အါဒံအါဂၤကိးဖုဒံးနီၤ, မ့ၢ်စံးထၢချါဆၢနီၤ, မ့ၢ်လီၤလီၤဆၢနီၤ, အသုစပယိပသံလဲၣ်နီၤ, ဆၢ အယံာ်မၤရှဲပသံလဲၣ်လၢအဆံးစါဂီၤနီၤန့ၣ်, အဃိကနီၤ ခမျၢၢ်လီၤဆဲးလီၤကျဲၤ သုဝ့ၢ်လီၤ ဆူနၤလၢ Zoom meeting ဝဲယိၤ ယမ့ၢ်က့ၤလီၤသံဒီး အဝဲ postcode နၤပာ်ဖဲ သုကဲဝ့ၢ်လီၤနံၤလီၤ ကဲအခိၣ်နီၤ လၢသးခီနီၤ ခိၣ်နၢၤနၤအံၤမ့ၢ်စးထီၣ်နီၤ ယမ့ၢ်လၢအမဲရကၤနီၤ မ့ၢ်ဘၣ်လၢကဲဂၤခိၣ်နၢၤနၤအံၤလီၤ ယမ့ၢ်လၢယအိၣ်လၢ Australia နီၤ မ့ၢ်ဘၣ်လၢဆၢဖးလီၤ ကမုၢ်ဆါ 11 နၣ်ရံၤ 11 နၣ်ရံၤဧါနီၤ လၢဘ့ၣ်နီၢ်စးန့ၣ် ဃုကနီၤ ဟဒါဆိသးလၢ ဆူကဲအခိၣ်န့ၣ် သုဘၣ်သးအီၣ်ကၠးဆဲးသံ က့ၤလၢ live နီၤ ဟးသံနီၤ အံၤဝဲဝ့ၢ်လီၤဒုးဘၣ်အီၣ်ပဲာ်အီၣ်မး အီၣ်မ့ၤ မၤတမၤကလီၤမၤသီမၤသဲစ့ၢ်ဝဲဆူညါန့ၣ် အဝဲန့ၣ်စ့ၢ်တခါနီၤ စ့ၢ်ကီးအဝဲတကဲးန့ၣ် ပှၤလၢကနုာ်လီၤ Zoom meeting ဒုးဒီး အီၣ်သံးအီၣ်မ့ၤ မၤဒူမၤဃုာ် ဟဲဃါတၢ်ဆိတၢ်ထုတၢ်တသ့ဘၣ်မးနီၤ ဟဲနုာ်လီၤကနၣ်ကစုဒုဒီး ပပဲာ်ထံနီၤဖး ပနာ်လၢခိၣ်နၢ်အါဒံအါဂၤဒီးကနုာ်လီၤအိၣ်ဖှိၣ်ဒီး ကသ့တၢ်ဂ့ၢ်တၢ်ကျိၤလၢ ထံရူၢ်ကီၢ်သဲးတကပၤအဃိန့ၣ်နီၤ ဃ့ဝံသးစူၤသုလၢသုကနုာ်လီၤဒီးတၢ်သညူးသပှၢ်တၢ်ပာ်လုၢ်ပာ်ကဲကိးဂၤဒဲးမးနီၤ သုတဟဲလၢ အီၣ်သံးအီၣ်မ့ၤဆိတၢ်နီၤ အဝဲမၤတၢ်တီလီၤတၢ်လၢ Zoom ပရံမးနီၤ အဝဲမ့ၢ်ဒၣ်တၢ်ဃ့ကညးသုအဒိၣ်အန့ၣ်လီၤနီၤ သုမ့ၢ်သုပှၤကလုာ်ဒီး ဆိကမိၣ်ဒုးသုက ဟဲဒိကနၣ်တၢ်လၢအဂ့ၤကတၢၢ်လီၤမးနီၤ သုတမၤဘံဘူမၤဘှံးပှၤတၢ်ချံမးနီၤ အဃိကနီၤ ထီၣ်ဖိထီၣ်သ့ၣ်တဖၣ်နီၤ ယလၢယမ့ၢ်ယၤယအိၣ်ဒီး Zoom meeting အဝဲ postcode လီၤဆဲးလီၤကျဲၤလီၤန့ၣ် အဝဲနီၤ passcode နီၤ ယနသုယူၤလီၤဖဲနီၤနီၤ အဝဲနီၤ ယမ့ၢ်ကျိးလီၤပျါသုခဲ အမၤသးဃုအဆူချၢကိးဒံးဟီန့ၣ် အဒါခိၣ်သးကဲကဲခိၣ်န့ၣ် လၢသးခီနီၤ 7 နၣ်ရံၣ်နီၤ 7 နၣ်ရံၣ် ထံၣ်သးခဲမုၢ်ဆ့ၣ်နီၤ ဒီပုၢ်ဝဲၢ်ကိးဒံးကိးဒဲးနီၤ ယိၤကီၢ် 7 နၣ်ရံၣ်နီၤ တၢ်အိၣ်ဖှိၣ်လၢ Zoom meeting နီၤ Zoom meeting နီၤ မ့ၢ်စးထီၣ်လၢသးခီနီၤ 7 နၣ်ရံၣ်နီၤ အဝဲနီၤ ဂဲၤဝ့ၢ်လီၤ သုလံာ် download ထါဝဲနီၤ အဝဲဒၣ် Zoom အဝဲ website ဖဲနီၤန့ၣ် OK နီၤ ဒီပုၢ်ဝဲၢ်နီၤ အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါဖုၣ်ကိာ်ဖိဒီး ဒုးသ့ၣ်ညါမၤသ့ၣ်နီၣ်ထီၣ်က့ၤသုလၢခဲမုၢ်ဆ့ၣ်နီၤ တၢ်အိၣ်ဖှိၣ်လၢ Zoom နီၤ ယွၤဆိၣ်ဂ့ၤသုခဲလၢာ် bye bye ထံၣ်လိာ်သး.